Hi hi hello ဂီၤနံၤဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်လၢတၢ်လီၢ်ကိးပူၤဒဲး လၢတနံၤညါအံၤ လါမၤရှးထီၣ် 1 သီလံနီၤ 2022 လၢ Karen Knowledge Talk ဟဲ update လိာ်သးတၢ်ကစီၣ်လၢ update ဘၣ်ဃးတဲလီၤ Russia Ukraine ကိးမုၢ်နံၤလီၤနီၤ. သကိးတနီၤနီၤဟဲသံကွၢ်ယၤလၢ ခဲကဲတၢ်ကစီၣ်အဝဲ လၢ Asia ပၤန့ၣ် အဝဲဒိၣ်တခါလၢ popular တခါလၢ အဝဲဒၣ်တဲမိၢ်န့ၢ်ဒါအဂ့ၢ်ဟါန့ၣ်မ့ၢ်နီၤ သကိးတနီၤနီၤ အဲၣ်ဒိးကနၣ်ဝဲဆ့ၣ်နာ်က့ဒီး ယတဲတချုးဘၣ်. အဃိသတးန့ၣ် ယကတဲဝဲဒၣ်တၢ်ကစီၣ် update လၢ Russia Ukraine အဂ့ၢ်ခဲခဲအံၤန့ၣ် အိၣ်ဝဲဒၣ်တဘျုးထံၣ်ညါနီၤ စှၤထံၣ်စ့ၢ်ကီး တထံၣ်တထံၣ် ပကတဲဘၣ်န့ၣ်လီၤပသးနီၤ. တၢ်ကစီၣ် update သး တၢ်ကစီၣ် channel လၢယမၤန့ၢ်အီၤန့ၣ် ညီနုၢ်န့ၣ် ယတဲဒၣ်မ့ၢ်ဝံၤန့ၣ် ယက share က့ၤအ link လၢတၢ်ဂီၤမူဖီလာ်ဒ်ညီနုၢ်အသိးန့ၣ်လီၤနီၤ. ဟါလၢအဂ့ၤလီၤ ဒီပုၢ်ဝဲၢ်ကိးဂၤဒဲး. အဃိသတးန့ၣ် US နီၢ်ဟးထီၣ်ကွံာ်ဝဲဒၣ် မီၢ်သီပှၤမၤတၢ်ဖိ 12 ဂၤလၢ White House နီၤ လၢအဝဲဒၣ် USA အကဲ Russia အပှၤလဲၤမၤတၢ်ဖဲန့ၣ်မ့ၢ်နီၤ လၢပှၤမီၢ်သီမီၢ်လါ 12 ဂၤလၢ တၢ်ကစီၣ်အဝဲ update သးဖဲ 28 သီမဟါ မဟါတနံၤန့ၣ်နီၤ ဘျီဒီး ပတဲလီၤက့ၤလၢတနံၤညါအံၤ ဖဲန့ၣ် Putin သးပှၢ်တၢ်ဒီးလံနီၤ ခဲခဲန့ၣ် Putin န့ၣ် အိၣ်ဒၣ်သးပှၢ်တၢ်လဲၤလဲၤလီၤအသး တဂ့ၤလဲၤနီတထံၣ်လၢၤဘၣ်နီၤ တၢ်ပှၤမၤ ယၢ်ပာ်ယၢ်ပာ်လီၤဒီး အဃိသတးန့ၣ်န့ၣ် အဝဲသးပှၢ်တၢ်ဒီးလံနီၤ ဖဲန့ၣ် ပှၤမီၢ်သီ 12 ဂၤလၢတၢ်နီၢ်ဟးထီၣ်နာ်က့န့ၣ် တဲဝဲဒၣ်လၢ US န့ၣ် အတၢ်မၤတၢ်တဘၣ်ဘၣ်တဲဝဲဒၣ် အတၢ်ဟီဟးထီၣ်ပှၤန့ၣ်မ့ၢ် တအိၣ်ဒီး ခီပညီ ကအိၣ်ဒီးတၢ်သိၣ်တၢ်သီသ့ၣ်နီၤ ပှၤမၤညါတၢ်လၢအဝဲဒၣ် လၢ embassy ပူၤညါဒီး ဆိကမိၣ်လၢတၢ်သိၣ်တၢ်သီလၢနကနီၢ်ဟးထီၣ်ပှၤညီတဂၤဂၤဒီး ကအိၣ်ဝဲဒၣ် အဂ့ၢ်အကျိၤမ့ၢ်ဧါ ဘျီဒီးတဲဝဲဒၣ်လၢပှၤနီၢ်ဟးထီၣ်ဝဲဒၣ် ပှၤ ambassador 12 ဂၤန့ၣ် တဲဝဲဒၣ် အမီၢ်သီ 12 ဂၤန့ၣ် အဝဲဒၣ် အဝဲသ့ၣ်တဲဝဲဒၣ်လၢခီပညီ တမ့ၢ်တၢ်လၢ အဘၣ်ဘၣ်မ့ၢ် ဘၣ်မနုၤအဃိလဲၣ် တဲဝဲဒၣ်ကဘၣ် အတဘၣ်တၢ်သိၣ်တၢ်သီဘၣ်ဒၣ် အမီၢ်ဟးထီၣ်သးန့ၣ် ဘၣ်နာ်က့န့ၣ် US န့ၣ် အိၣ်ဒီး အတၢ်ဂ့ၢ်တၢ်ကျိၤအ reason လၢတဲဝဲဒၣ် တၢ်မီၢ်ဟးထီၣ်ဝဲဒၣ်ပှၤမီၢ်သီ ပှၤ Russia မၤတၢ်ဖိလၢ embassy ဖဲ White House 12 ဂၤန့ၣ် တဲဝဲဒၣ်ခီဖျိလၢပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် spy နီၤ spy ဟီ spy ဟီ SPY တၢ်မဲာ်ချံန့ၣ် ပှၤကဲဝဲဒၣ် Russia တၢ်မဲာ်ချံဟဲမၤတၢ်ဖဲလၢ န့ၣ်န့ၣ် အဃိသတးန့ၣ် သးဘၣ်မီၢ်ဟးထီၣ်ကွံာ်ဝဲဒၣ် ဘၣ်ဒီးတဲဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်ပှၤလၢအအီၣ်ဟုၣ်ဝဲဒၣ် US အပဒိၣ်တၢ်ဂ့ၢ်တၢ်ကျိၤတၢ်ခူသူၣ်မနုၤမတၤ အဃိန့ၣ်န့ၣ် အဝဲဒၣ်တကြၢးလၢၤဘၣ်နီၤ အဃိန့ၣ် ပဘၣ်မီၢ်ဟးထီၣ်လီၤနီၤ. အဝဲဒၣ်တဲတၢ်ကစီၣ်ဒီးတဲဝဲဒၣ်ဒ်န့ၣ် ကမ့ၢ်လီၤအသးနီၤ အတၢ်ကမၣ်မ့ၢ်တအိၣ်ဘၣ်ဒီးဆိကမိၣ်လၢ ပှၤတမီၢ်ဟးထီၣ်အီၤစ့ၢ်ဘျးလဲၣ်နီၤ. အမ့ၢ်ဒီး ဘၣ်နီၢ်ဟးထီၣ်မ့ၢ်နၢၤဒီး 12 ဂၤန့ၣ် စှၤဒ်နီၤ မ့ၢ်သ့န့ၣ် နီၢ်ဟးထီၣ်ဝဲဒီထံဒီကီၢ်ကယဲၢ်မ့ၢ်ပှၤ Russia အိၣ်ဖဲအကီၢ်ပူၤလီၤန့ၣ် မ့ၢ်သ့န့ၣ် နီၢ်ဟးထီၣ်ခဲလၢာ် ဘၣ်ဆၣ်သနာ်က့န့ၣ် ပှၤနီၢ်ဟးထီၣ်ဝဲဒၣ်ပှၤမၤတၢ်ဖိလၢမီၢ်သီ 12 ဂၤန့ၣ် ဖဲ အဝဲဒၣ်အမဲရကၤ White House embassy ဖဲန့ၣ်လီၤနီၤ. အဃိန့ၣ်န့ၣ် တၢ်ဂ့ၢ်န့ၣ်မ့ၢ်ဝဲဒၣ်ဒ်န့ၣ်နီၤ ခဲဝဲဒၣ်ကဲတၢ်မဲာ်ချံ တၢ်မဲာ်ချံကအိၣ်သ့နီၤ တၢ်မဲာ်ချံဒၣ်အိၣ်တလံလၢၤနီၤ အကဲဝဲဒၣ်နဒုၣ်နဒါမ့ၢ်ဝဲ အိၣ်လၢနကျါဂ့ၤလီၤအသးန့ၣ် နံၣ်တဖၣ်နံၣ်ကဲတၢ်မဲာ်ချံအိၣ်မးနီၤ. အဃိသတးမ့ၢ်တၢ်ကစီၣ်တခါလၢ update သးဖဲ မဟါတနံၤအံၤ ပတဲဘၣ်န့ၣ်လီၤသး ပကလဲၤဒီးလၢအဂၤတခါန့ၣ် တဲဝဲဒၣ် US ကမၤအါထီၣ်ဝဲဒၣ် sanction တၢ်စံၣ်ညီၣ်လၢ Russia အအိၣ် ကမၤအါထီၣ်ဝဲကဒီးဒ်လဲၣ်ဟီဒီးတတဲဝဲဘၣ် နာ်က့ကတဲဝဲကမၤအါထီၣ်ဒံး အတၢ်န့ၣ်ဘၣ်ယၤမၤဝဲဖးဆူၣ်လံနီၤ တဘျုးထံၣ်လံနီၤ ဟ့ၣ်ဝဲဒၣ် statement တၢ်စံၣ်ညီၣ်လၢ Russia သ့ၣ်တဖၣ်အအိၣ်န့ၣ် အန့ၣ်အဃိန့ၣ်န့ၣ် ကမၤအါထီၣ်ဝဲဒံးနီၤ ကမၤအါထီၣ် sanction ကဟ့ၣ်အါထီၣ်ဝဲတၢ်စံၣ်ညီၣ်လၢ Russia အိၣ်ဒံးနီၤ အဃိန့ၣ် ကဟ့ၣ်ဝဲတၢ်မနုၤတၢ်မတၤလဲၣ်န့ၣ် ပကကွၢ်ဒီးစၢ်ကွၢ်ဘျါနီၤ တၢ်ကစီၣ်မ့ၢ် update သးကမၤအါထီၣ်ဝဲဒံးနီၤ ပတဲဝဲဒၣ်ဒ်န့ၣ်တၢ်ကစီၣ်န့ၣ် အဃိန့ၣ်န့ၣ် တဲစ့ၢ်ကီးဝဲဒၣ်နီၤ အဝဲဒၣ် တဲစ့ၢ်ကီးဝဲဒၣ်လၢ Belarus လၢပတဲတ့ၢ်မးလၢပသ့ၣ်ညါတ့ၢ်ဝဲဒၣ်လၢ အဝဲဒၣ်အမၤစၢၤဝဲဒၣ် Russia ခဲအံၤကီၢ်တဘ့ၣ်န့ၣ်လၢအသုးသ့ၣ်လဲၤဆီလီၤသးဖဲန့ၣ်ကီၢ်တဘ့ၣ်န့ၣ် တဲဝဲဒၣ်လၢ Belarus အတၢ်မၤတခါအံၤန့ၣ် အတၢ်ကမၣ်ဖးဒိၣ်လံနီၤ အကဲဝဲဒၣ်ဆၢထၢၣ်တၢ်လီၢ်ကမၣ်လံနီၤ Belarus ခဲအံၤန့ၣ်ဝဲဒၣ် Belarus မၤတၢ်ခဲအံၤတဆိကမိၣ်ထံတၢ်ဘၣ် အဝဲအါပ့ၤဝဲဒၣ်လၢ Russia န့ၣ် အါပ့ၤလၢ Russia ဘၣ်ဆၣ်သနာ်က့န့ၣ် အတက့ၤဆိကမိၣ်ဝဲဘၣ်နီၤ ဘၣ်မနုၤအဃိလဲၣ် အကဲဝဲဒၣ်လၢအကဲဒ်သိးလၢအက့ၤမၤတရီတပါက့ၤ အကစၢ်ထံကစၢ်ကီၢ်လီၤ အတဲဝဲဒၣ်ကီၢ်ခိၣ်မ့ၢ်နီၤ အတဲဝဲဒၣ် Belarus အကီၢ်ခိၣ်န့ၣ်ဒီး မ့ၢ်ဝဲကီၢ်ခိၣ်တၢ်ကလုၢ်မ့ၢ်လီၤလီၤဒီး အပျဲၢ်မၤလီၤမ့ၢ်နီၤ အဃိသတးန့ၣ် ခဲခဲအံၤဒီး တၢ်ကဲထီၣ်သးခဲခဲဘၢဖၢမုၢ်န့ၣ် တဲဝဲဒၣ်လၢ Belarus အကီၢ်ခိၣ်အတၢ်မၤအံၤန့ၣ် ကမၣ်လံဝဲဒၣ် အကဲဝဲဒၣ်တၢ်လီၢ်လၢအဆၢထၢၣ်ဝဲန့ၣ် အကမၣ် ဘျီဒီးမၤတရီတပါက့ၤ အကစၢ်ထံအကစၢ်ကီၢ်ဒီး ထံအကီၢ်ဒီးအိၣ်ဒီးထံဖိကီၢ်ဖိယမ့ၢ်ဧါ ဘၣ်မနုၤအဃိလဲၣ် တၢ်လၢပှၤ ban ပှၤ sanction ဝဲဒၣ် Russia န့ၣ် ပှၤတမၤထဲ Russia ဘၣ် ပှၤမၤဃုာ်စ့ၢ်ကီးဒီး Belarus ပၣ်ဃုာ်စ့ၢ်ကီးတနီၤ ပှၤ ban ဝဲဒၣ်ဒ်သိးလၢ အကျိၣ်အစ့ အတၢ်စုလီၢ်ခီၣ်ခိၣ်အမနုၤမတၤ တၢ်အိၣ်တဘျုးမံၤလၢပှၤ ban ဝဲဒၣ် ပှၤ sanction ပှၤစံၣ်ညီၣ်ဝဲဒၣ် Russia န့ၣ် ဝဲဒၣ် အဝဲပှၤစံၣ်ညီၣ်ပာ်ဃုာ်ဒီးအီၤက့မ့ၢ်နီၤ တနီၤနာ်က့အတၢ်တကစၢ်န့ၣ်ဝဲ Russia တကဲး မ့ၢ် Russia ဒီးဘၣ်ဖးခၢၣ်ဒၢးအုးကဘီစၢ်မ့ၢ်နီၤ အဃိန့ၣ်တဲဝဲဒၣ်ဒ်န့ၣ် အဃိန့ၣ် Belarus န့ၣ် တၢ်ကမၣ်ဖးဒိၣ်လံကမၣ်နာ်က့ ပှၤဒူၣ်န့ၣ် အဝဲဒၣ်မဲာ်ဘျီၣ်လီၤမၤတုၤခီၣ်ကါလီၤကးဘၣ်နီၤ အဃိန့ၣ်တခဲတၢ်ဘၣ် န့ၣ်အတၢ်စိာ်အဂၤတထံၣ် ပကလဲၤဒီးလၢဆူမဲာ်ညါတထံၣ် ကွၢ်လီၤလံာ်ပူၤစဲးနီၤ ဝံသးစူၤအထံၣ်အါတလၢတိၢ်နီၣ်တဘၣ်ဘၣ် န့ၣ် တၢ်ကစီၣ်သန့တခါလၢပှၤလၢအတဲလီၤတၢ်ကစီၣ်လၢ White House တဂၤန့ၣ်မ့ၢ်နီၤ ပှၤတၢ်ကစီၣ်သန့လၢ White House တဂၤန့ၣ် တဲဝဲဒၣ်လၢ အဝဲဒၣ် Putin တၢ်ဟူးတၢ်ဂဲၤ ပတဲတ့ၢ်မးလၢကယဲၢ်မ့ၢ် Putin တၢ်ဟူးတၢ်ဂဲၤန့ၣ် အကဲအဘၣ်ဒိဘၣ်ထံးဝဲဒၣ် Ukraine တကးဘၣ်ဒီး အကဲဘၣ်ဆီၣ်သနံးဃုာ်ဒီး လၢ Euro လၢတခီပၤဒီး NATO ခီပၤနီၤ ဘၣ်ဆၣ်သနာ်က့န့ၣ် US တဲဝဲဒၣ် မ့မ့ၢ်လၢပအိၣ်လၢ US တခီပၤဟီဒုး တၢ်ဘၣ်ယိၣ်ဒုးလၢ တအိၣ်ဒံးဘၣ်မ့ၢ် တၢ်ဘၣ်ယိၣ်ဒုးတအိၣ်နီတမံၤဒံးဘၣ်နီၤ မ့မ့ၢ်လၢပှၤအိၣ်လၢ Euro လၢနခီပၤနီၤ ဒုးတၢ်ဘၣ်ယိၣ်အိၣ် တအိၣ်ဘၣ်ပတဲတသ့ဘၣ် ခဲခဲအံၤန့ၣ် အဝဲဒၣ်ပှၤ Ukraine ဖိလၢအအိၣ်ဝဲဒၣ် Ukraine ထံဖိကီၢ်ဖိဖိသ့ၣ်တဖၣ်န့ၣ် လဲၤစံၣ်ဃီၤဝဲဒၣ်လၢ အဝဲဒၣ် ယဲ Poland ဟး Romania ဟး ဖဲကီၢ်ဖဲဖဲန့ၣ်န့ၣ် အိၣ်ဒီဒူၣ်တဘျုးကလးတဘျုးကလီၢ်လံနီၤ အဃိန့ၣ် အိၣ်ဒီးနီၣ်ဂံၢ်နီၣ်ဒွးန့ၣ် ကိးထီၣ်တမုာ်လၢၤဘၣ်နီၤ မ့ၢ်တဲဒီဒူၣ်န့ၣ် ကွၢ်လၢတၢ်အိၣ်သးခဲန့ၣ် ပှၤကစံၣ်ဆံးအါလဲၣ်န့ၣ် ပခးမါက့ၤဝံၤလီၤနီၤ ပကိးထီၣ်တမုာ်လၢၤဘၣ် တဒူၣ်လဲၤဝဲနုာ်လၢကီၢ်တဘ့ၣ်တဘ့ၣ်န့ၣ် တစှၤတၢ်ဘၣ်နီၤ အဃိသတးန့ၣ် ခီပညီ တဲဝဲဒၣ် မ့မ့ၢ်လၢ White House တၢ်ကစီၣ်အီၤဒီး တဲဝဲဒၣ်လၢ မ့မ့ၢ်လၢပ White House ပ USA အဂီၢ်ဒီး တၢ်ဘၣ်ယိၣ်ဒုးတအိၣ်နီတမံၤဒံးဘၣ်နီၤ မ့မ့ၢ်လၢ Europe ဒီး ဘၣ်ယိၣ်ထီၣ်ကဲးကဲးလံ အပိၢ်စၢ်ညါန့ၣ်မ့ၢ်နီၤ အဃိန့ၣ် တဲစ့ၢ်ကီးဝဲဒၣ်ဒ်သိးလၢ NATO တဲဝဲဒၣ်လီၤမ့ၢ်နီၤ Putin အတၢ်မၤတခါအံၤန့ၣ် အဝဲဒၣ် အတဲတၢ်ဂ့ၢ်ဘၣ်ဃးဒီး nuclear တခါန့ၣ်မ့ၢ် အဝဲသးကမၤကစၢ်လီၤဝဲဒၣ် nuclear ခါန့ၣ် အဃိန့ၣ် တဲစ့ၢ်ကီးတၢ်ဂ့ၢ်တမံၤဃီလီၤ Putin အတၢ်ကတိၤသ့ၣ်တဖၣ်န့ၣ် တကြၢးတဲဝဲဘၣ်မ့ၢ်နီၤ တချုးလၢအတဲဒၣ်ဘၣ်န့ၣ် ကဘၣ်ဆိကမိၣ်ဝဲမ့ၢ်ထံမ့ၢ်နီၤ အဝဲတဲဒၣ်ယဲန့ၣ် အကဲလၢအဒုးပျံၤဒုးဖုးဝဲဒၣ်ဟီၣ်ခိၣ်ဒီဖျၢၣ်နီၤ တဲတၢ်ကတိၤတမံၤဃီဒီး NATO လီၤ ဒ်န့ၣ်မ့ၢ်နီၤ ပှၤပကလဲၤလၢဆူမဲာ်ညါတထံၣ် Standard News နီၤ တၢ်ကစီၣ်တခါန့ၣ် ဟဲဝဲဒၣ်လၢ Standard News နီၤ တၢ်လၢ Standard News န့ၣ် အဝဲတၢ်ကစီၣ်တခါန့ၣ် အသန့အိၣ်ဝဲဒၣ်ယိၤတၢ်လီၤဆီဆီ အဝဲသ့ၣ်န့ၣ် မၤဝဲဒၣ်တၢ်ကစီၣ်လီၤဆီဆီဘၣ်ဃးလၢ politics ထံရူၢ်ကီၢ်သဲးတကပၤဒီး တဲဝဲဒၣ်ဒ်အံၤ ဖဲ မဟါတနံၤလီၤ တၢ်ကစီၣ် update သးန့ၣ် အကဲဝဲဒၣ်လၢ Russia အသုးခိၣ်အိၣ်တဂၤ အပျးလီၤဝဲဒၣ်ဒီးဂီၤ Russia သုးခိၣ်တဂၤန့ၣ် တဲလီၤဝဲဒၣ်တၢ်ကလုၢ်န့ၣ်လၢ Kyiv လၢအမ့ၢ်ဝဲဒၣ် Ukraine အဝ့ၢ်ခိၣ်န့ၣ် တဲဝဲဒၣ်သဝီဖိလၢအအိၣ်ဘူးဝဲဒၣ်ဒီးတၢ်လီၢ်ခံတီၤလၢအဝဲသ့ၣ်ကလဲၤထီၣ်ဝဲဒၣ် မ့ၢ်ခဲကဲထီၣ်လံဧါသ့ၣ်ညါလၢခီပၤမုၢ်ဝါထီၣ်လံ ခးလံဧါသ့ၣ်ညါဘၣ်နီၤ လၢတဲဒၣ်ဖၢမုၢ်ဂီၤဒီး ကဲတၢ်ကစီၣ် update သးလၢ အဝဲဒၣ်မဟါတနံၤ ဒီးမ့ၢ်အမကကအုမီၤကဲန့ၣ်မ့ၢ်နီၤ လၢလီၢ်စဲၤခဲဖၢမုၢ်ဂီၤဒီးတတုၤဃီၤဒံးဘၣ်အဃိသတးန့ၣ် ကထီၣ်ဝဲဒၣ်တၢ်လီၢ်ခံတီၤန့ၣ် အကိးဝဲဒၣ်မံၤလၢ အဝဲတၢ်ကစီၣ်လၢအသန့မံၤဝဲဒၣ်လၢ AFP ခါန့ၣ် တဲဝဲဒၣ် တၢ်လီၢ်တၢတတီၤန့ၣ် အကိးဝဲဒၣ်လၢ SBU တၢ်လီၢ်ခံတီၤတီၤန့ၣ် အကိးဝဲဒၣ်လၢ PSO လၢအအိၣ်ဝဲဒၣ်လၢ Kyiv လၢ Ukraine အဝ့ၢ်ခိၣ်ကိးပူၤ ကဲဝ့ၢ်ဖးဒိၣ်ခံ ဝ့ၢ်ဖးဒိၣ်တမ့ၢ်ဘၣ် ကဲတၢ်လီၢ်ဖးဒိၣ်ခံတီၤလၢအဝဲသ့ၣ်ပညိၣ်ဃာ်ဝဲ ကယါဝဲလၢကျိဖးဒိၣ် ကျိဖးဒိၣ်ဒီးလီၤလၢမဟါလံၤလံၤကိးမုၢ်နံၤလီၤနီၤ ဘၣ်ဆၣ်န့ၣ်က့လီၤလီၤဆီဆီတၢ်လီၢ်ခံတီၤန့ၣ် ကမၤဝဲမူးမူးနီၢ်နီၢ်လီၤ. အဃိန့ၣ် တဲပလီၢ်ဝဲဒၣ်ပှၤထံဖိကီၢ်ဖိသဝီဖိလၢအအိၣ်ဘူးဒီးတၢ်လီၢ်ခံတီၤန့ၣ် စံၣ်ကွံာ်မ့ၢ်ယံၤနီၤ ပာ်တ့ၢ်ကွံာ်သုဟံၣ်သုဃီ ပာ်တ့ၢ်ကွံာ်သုတၢ်လီၢ်တၢ်ကျဲ သုလ့ၣ်သုကါမနုၤ တၢ်လၢသုကၠီၤမ့ၢ်သ့ ပာ်တ့ၢ်ခဲလၢာ် စံၣ်ပူၤလၢသုကစၢ်သးန့ၣ် ခီပညီအဝဲကထီၣ်ဝဲန့ၣ် ကထီၣ်ဝဲဒီးဒုးပလီၢ်ဆိဝဲဒီး ကိးညါဒံးမ့ၢ်ညါ ပှၤစံၣ်မ့ၢ်ချုးလီၤဒီးပှၤစံၣ်န့ၣ် မၤတၢ်က့ၤသဲလၢအတတဲနီတမံၤဘၣ်ဒီး အထီၣ်ပူၤယဲဒီးပှၤဘၣ်နးကီးကဲးနီၤ ခဲခဲအံၤဒီးအဝဲတဲလီၤတၢ်ကစီၣ်မူနီၤလၢတၢ်လီၢ်ခံတီၤန့ၣ် SBU တၢ်လီၢ်န့ၣ်မ့ၢ်ဝဲဒၣ် Ukraine အ technology အဝဲၤလီၢ်ဖးဒိၣ်တဖျၢၣ်လၢ လီၤလီၤဆီဆီလၢအဝဲသ့ၣ်တ့ထီၣ်ဝဲဒၣ်မ့ၢ်ဂ့ၤ ဒုးအိၣ်ထီၣ်ဝဲဒၣ်ဘၣ်ဃးလၢပတဲတ့ၢ်မးလၢ satellite internet network သ့ၣ်တဖၣ်န့ၣ်မ့ၢ်နီၤ တၢ်သ့ၣ်တဖၣ်န့ၣ် technology လၢဘၣ်မနုၤဃိလဲၣ် အပူၤကွံာ် တသီခံသီန့ၣ် Russia န့ၣ် ပှၤ hack ဝဲဒၣ် ပှၤ hack အီၤလၢ အတၢ်ဂ့ၢ်တၢ်ကျိၤ အပဒိၣ်တၢ်ဂ့ၢ်တၢ်ကျိၤ ပှၤဖျဲးသံအတၢ် ဘျီဒီးအ radio station သ့ၣ်တဖၣ်န့ၣ် ပှၤဖျဲးအတၢ်လီၤဒီး ပှၤဖုနုာ်လီၤက့ၤလၢ Gostom ဒၣ်မး ပှၤမၤပှၤ hack အီၤကဲကဲန့ၣ်မ့ၢ် အဃိန့ၣ် အဝဲ Putin သးပှံၢ်ထီၣ်တၢ်စ့ၢ်ကီးနီၤ အဃိန့ၣ်န့ၣ် တၢ်ကစီၣ်န့ၣ် ဒ်သိးယတဲတ့ၢ်အပူၤကွံာ်န့ၣ်လီၤ. အဃိန့ၣ် တၢ် hack သ့ၣ်တဖၣ်အဖီန့ၣ် ခဲခဲအံၤန့ၣ် အတၢ်ပညိၣ်လၢကလဲၤမၤလီၤပှီၢ်ဝဲဒၣ် Ukraine အ technology ဝဲၤလီၢ်ခိၣ်သ့ၣ်အဖးဒိၣ်တတီၤန့ၣ် လၢပကိးလၢ SBU တတီၤန့ၣ် တဲဝဲဒၣ်လၢ ကမၤလီၤပှီၢ်ဝဲလၢအပျး ဘၣ်မနုၤအဃိလဲၣ် ဒ်သိးလၢပှၤသုတ hack အီၤလၢၤတဂ့ၤ, ပှၤသု hack အီၤတန့ၢ်လၢၤတဂ့ၤမ့ၢ်ဧါ, ကယဲၢ်မ့ၢ် technology အလီၢ်သန့ဖးဒိၣ်တတီၤန့ၣ် ကမၤဝဲလၢအပျးလီၤ. တၢတတီၤ ခံတတီၤန့ၣ် ခံတတီၤန့ၣ် ကိးဝဲဒၣ်လၢ PSO တၢ်လၢ PSO န့ၣ် အထီကဲလၢသ့ၣ်ညါဘၣ် ယ record က့ၤ ယ record က့ၤ တၢ်ဆၢကတီၢ်တအိၣ်လၢၤလဲၣ်နီၤ, ပကိးလၢအဖုၣ်လီၤနီၤ, ပမ့ၢ်ဘၣ်ဒုးသ့ၣ်ညါလီၤသး ပကဒုးသ့ၣ်ညါလီၢ်ခံလီၤ, အထီန့ၣ် မ့ၢ်တၢ်မနုၤလဲၣ် ယ record က့ၤတချုးလၢၤဘၣ်အဃိန့ၣ် ခံတခါတခါလၢပကိးဒၣ် PSO န့ၣ် မ့ၢ်ဒၣ်တၢ်လီၢ်တတီၤလၢ တၢ်လီၢ်တတီၤလၢအကွၢ်ဝဲဒၣ်ပှၤ mental health နီၤ, mental န့ၣ် ပ ပှၤကညီတဲလဲၣ်နီၤ ပှၤပျုၤဒီးတမ့ၢ်ယဲ ပှၤ mentor ဒီးပှၤခိၣ်နူာ်လၢအ mentor တဂၤန့ၣ်မ့ၢ်နီၤ တဲက့ၤလၢပှၤကညီကျိာ်တဲတဘၣ်လၢဝံသးစူၤလီၤနီၤ ပှၤကညီတနီၤတဲယကျိာ်ထံဒၣ်ခိၣ်ခိၣ်ခံခံအမ့ၢ် တၢ်တဘျီတခီၣ်ယကျိာ်ထံက့ၤမး ယတဲတဘၣ်လၢ mentor န့ၣ် ခိၣ်နူာ်တမၤတၢ်အါဘၣ်ဟီ အမ့ၢ်ခိၣ်နူာ် မၤတၢ်ကဘှၢဟီ ခိၣ်နူာ်လီၤဒးဟီ အတၢ်တရၢန့ၣ်မ့ၢ် အတၢ်လီၢ်တတီၤန့ၣ် အအိၣ်ဝဲဒၣ်တတီၤပှၤကွၢ် လဲၣ် ပှၤကွၢ်ဝဲဒၣ်ပှၤဆါလီၤဆီဒၣ်တၢ် mentor တၢ်လီၢ်တတီၤန့ၣ်မ့ၢ် ဖးဒိၣ်ညါ ကအဲၣ်ဒိးမၤဟးဂီၤဝဲဒၣ်နီၤ ကအဲၣ်ဒိးမၤလီၤပှီၤဝဲဒၣ်စ့ၢ်ကီးတၢ်လီၢ်တတီၤန့ၣ် အဃိန့ၣ်န့ၣ် တဲစ့ၢ်ကီးဝဲဒၣ်လၢပှၤလၢအအိၣ်ဘူးဝဲဒၣ်ဒီးတၢ်လီၢ်လၢ ဒ်သိးလၢအယ phone အတၢၢ် satellite အတၢၢ် လီမ့ၣ်အူအတၢၢ် ကယဲၢ်မ့ၢ် technology satellite အတၢၢ် internet အတၢၢ် phone line အတၢၢ် TV တၢၢ်သ့ၣ်တဖၣ်ကျါန့ၣ် တဲဝဲဒၣ်ထွဲဒၣ်ဝံၤမ့ၢ်ချ့ချ့ တဲဝဲဒၣ် ကမၤဝဲလၢအပျးလီၤကဟးဂီၤဝဲလီၤမ့ၢ် တၢၢ်တၢၢ်တၢၢ်ဖးဒိၣ်သ့ၣ်တဖၣ်န့ၣ် ဒ်သိးလၢအတၢ်ပညိၣ်န့ၣ် မ့ၢ်ဒ်သိးလၢပှၤမၤဝဲဒၣ်တၢ်ဆဲးကျိးဆဲးကျၢသုတန့ၢ်လၢၤဂ့ၤ ဒၣ်န phone line တန့ၢ်လၢၤဘၣ် န internet line တန့ၢ်လၢၤဘၣ် ဘၣ်မနုၤဃိလၢအဘၣ်ထီၣ်ဝဲဒၣ်တခါန့ၣ်လဲၣ် တၢ်ဒုးပှံၢ်ထီၣ်ဝဲဒၣ်အသးန့ၣ် ခီဖျိလၢ Elon Musk န့ၣ် မၤစၢၤဝဲဒၣ် Ukraine န့ၣ် ဒ်သိးယတဲတ့ၢ်အပူၤကွံာ်န့ၣ် ခီဖျိလၢ Starlink လၢ network လၢမူခိၣ် satellite တခါန့ၣ်ညါ အဃိန့ၣ်န့ၣ် အဃိန့ၣ် အဝဲသးပှံၢ်ထီၣ်ဒၣ်နီၤ သးပှံၢ်ထီၣ်ဒၣ်န့ၣ် တကးဒံးဘၣ်န့ၣ် Putin Russia န့ၣ် မၤပျံၤမၤဖုးစ့ၢ်ကီးဝဲဒၣ် အဝဲ Elon Musk န့ၣ် လၢတဲဝဲဒၣ်လၢတၢ်ကလဲၤမၤဟးဂီၤဝဲဒၣ် SpaceX အ satellite အိၣ်လၢမူခိၣ်န့ၣ်မ့ၢ် တၢ်တရၢန့ၣ်န့ၣ် အဝဲဒၣ်ကလဲၤမၤဟးဂီၤဝဲဒၣ် ပသ့ၣ်ညါလၢမ့ၢ် Elon Musk န့ၣ် အိၣ်ဒီး SpaceX အအိၣ်ဒီး company တဘျုးဖျၢၣ်ညါ အအိၣ်ဒီးအ satellite လၢမူခိၣ်န့ၣ် အဝဲတဲစ့ၢ်ကီးဝဲဒၣ် Elon Musk န့ၣ်လၢတၢ်ကလဲၤမၤဟးဂီၤဝဲဒၣ် တၢ်တခါအံၤ တၢ်ခါအံၤန့ၣ် တချုးလၢတၢ်ကစီၣ်လီၤဘၣ်န့ၣ် ယဆိကမိၣ်ဘၣ်ပာ်စၢၤလၢ Russia ဒီးအကဘၣ်မၤတၢ်မံၤမံၤမ့ၢ် ဒီး Elon Musk လဲၤမၤဘၣ်ထွဲဘၣ်ဃးသ့န့ၣ် ဖဲန့ၣ်န့ၣ် လၢအမၤအတဲပျံၤဝဲဒၣ် Elon Musk အဖၢမုၢ်န့ၣ် Elon Musk က့ၤကွဲးဆၢကဒါက့ၤအီၤလၢ Google လၢတၢ်ကစီၣ်ပူၤန့ၣ်ဒ်လဲၣ်နီၤ တချုးလၢနမၤဒံးဘၣ်န့ၣ် ယက step in မ့ၢ်နီၤ ယကမၤဆိနီၤ အဃိန့ၣ်န့ၣ် Elon Musk တဲတၢ်ကတိၤတထံၣ်လီၤနီၤ ဘၣ်မနုၤဃိလဲၣ် Russia NASA Russia အဝဲသ့ၣ်မၤသကိးတၢ် satellite တၢ်တဒူၣ်န့ၣ် ယကိးအမံၤကီဒိၣ်မး အိၣ်လၢမူကပိာ်လိၤ အ satellite ဟီ အမနုၤအယူၤဒူၣ်တရၢန့ၣ်မ့ၢ် အမၤသကိးတၢ်ဒီး အဝဲဒၣ် US န့ၣ် အအိၣ်န့ၢ်ဝဲဒၣ်16နံၣ်ဘျဲၣ်ဘျဲၣ်လံနီၤ လၢအပူၤကွံာ်န့ၣ် အဝဲသ့ၣ်ကဲမၤသကိးတၢ်မ့ၢ်နီၤ စံးဘှီယဘၣ်ဃးလၢမူကပိာ်လိၤကျါန့ၣ်န့ၣ် အဃိသတးန့ၣ်န့ၣ် ခဲခဲအံၤန့ၣ် ပှၤတမၤဃုာ်တၢ်ဒီးအီၤလၢၤဘၣ် Russia န့ၣ် ပှၤ ban အီၤလၢကၠီလံန့ၣ်ဧါ စးထီၣ်လၢအမၤထီၣ်သးယဲအဃိန့ၣ် လၢမူခိၣ်ဧါဒီး လၢမူကပိာ်လိၤ ယူၤမုၢ်ယူၤဒူၣ်ဧါဒီး ပှၤတမၤသကိးတၢ်ဒီးအီၤလၢၤဘၣ် ခီဖျိလၢ Elon Musk န့ၣ် အဝဲဒၣ်လဲၤမၤစၢၤဘၣ်ဝဲဒၣ် Ukraine ဒ်န့ၣ်အဃိန့ၣ် Russia စ့ၢ်ကီး ကွၢ်စူၣ်အီၤကွၢ်တမုာ်ဘၣ်မ့ၢ်နီၤ တဲအီၤလၢအက လဲၤမၤဟးဂီၤဝဲဒၣ်အယူၤဒူၣ်သ့ၣ်မနုၤသ့ၣ် နာ်က့ Elon Musk န့ၣ် smart နီၤ အဝဲသ့ၣ်ညါဝဲတချုးလၢအကမၤတၢ်မံၤန့ၣ် ဆိကမိၣ်ယဲဆိကမိၣ်နီၤ အဃိန့ၣ် တၢ်မ့ၢ်လဲၤမၤစၢၤ Ukraine န့ၣ် တၢ်ကဟဲဘၣ်ထံးယဲလီၤ ဆိကမိၣ်အဃိန့ၣ် အဝဲ အကျဲအိၣ်လၢအဒီသဒၢသးအဃိန့ၣ် ဆိကမိၣ်အမၤဝဲဘူၣ်လီၤ အဃိန့ၣ်န့ၣ် Russia တဲအီၤယဲန့ၣ်လီၤ အဝဲက့ၤတဲဆၢဒါလၢ တချုးလၢနကမၤဘၣ်န့ၣ် ယက step in မ့ၢ်နီၤ ယက step in before မ့ၢ် နကမၤဒံးဘၣ်န့ၣ် ယကမၤဆိ အဝဲတဲဝဲယဲန့ၣ် တထံၣ်ပၠးလီၤနီၤ တဲအါဘၣ် တဲလၢတၢ်မဲာ်နံၤမှံအပူၤလီၤ အဝဲ smart နီၤ Elon Musk အန့ၣ် တၢ်ကတိၤအဂၤတထံၣ် တၢ်ကစီၣ်အဂၤတထံၣ်လၢ update သး ယတဲတဲလဲၤဖျိဖျဲသ့ၣ်ညါလီၤ ဘျီဒီး အဃိန့ၣ် တၢ်လီၢ်ခံတီၤန့ၣ်လၢအဝဲဒၣ် Russia ကလဲၤထီၣ်ဝဲဒၣ် Kyiv တၢ်လီၢ်ဖးဒိၣ်ခံတီၤန့ၣ် ဒုးပလီၢ်ဝဲဒၣ်ပှၤသဝီဖိမ့ၢ်စံၣ်မ့ၢ်ချ့နီၤ ယဆိကမိၣ်ခဲဒုးခးဘၣ်ဖၢလဲၣ် တၢ်ခးဒီယုၢ်လီၤမ့ၢ်နီၤ မ့ၢ်ခးဝဲလီၤပှီၤလၢတလီၤပှီၤတသ့ၣ်ညါဘၣ် အဃိသတးန့ၣ်န့ၣ် ပက update နီၢ်သးလီၢ်ခံဒီးတၢ်ကစီၣ်န့ၣ် မ့ၢ် update လၢသး အဃိန့ၣ် ပှၤလၢအိၣ်ဘူးဒီး phone တၢၢ် satellite တၢၢ် TV တၢၢ်န့ၣ် စံၣ်မ့ၢ်ယံၤ တစံၣ်ဘၣ်ဒ်သုဘျးလီၤနီၤ ဟဲဟံးဒုးပလီၢ်သုလံ အဃိန့ၣ် တၢ်ကစီၣ်တခါန့ၣ် update သးကဲန့ၣ်ဒီးဝဲ ယတဲဒၣ်အိၣ်တဘျုးထံၣ်ညါနီၤ အကဲတၢ်ကစီၣ် update သးလၢတနံၤညါအံၤ ဘၣ်တၢ်အိၣ်ဖှိၣ်အီၤလၢအဝဲသ့ၣ်ကအိၣ်ဖှိၣ်ဝဲခံဘျီဘျီန့ၣ် တကဲထီၣ်ဒံးဘၣ်အဃိန့ၣ် မ့ၢ်အိၣ်ဖှိၣ် ပက update နီၤသး အဃိမ့မ့ၢ်လၢ nuclear တၢ်ဂ့ၢ်ဟဲန့ၣ်ဒီး ပကကွၢ်ဒံး ခဲကဲအီၤဒုန့ၣ် အဝဲဒၣ် Russia ဆိကမိၣ်လၢပှၤပျံၤအီၤန့ၣ် ပှၤတပျံၤအီၤဘၣ်နီၤ အမ့ၢ်စံးပှၤကစံးလီၤ အဃိန့ၣ် ပကခိးကွၢ်တၢ်ကစီၣ်သ့ၣ်တဖၣ်န့ၣ် ဖီခိၣ် အဃိန့ၣ် တဟါညါအံၤန့ၣ် တၢ်ကစီၣ်ဒုးဆိကမိၣ်ဒီးအိၣ်ပှဲၤန့ၣ်လီၤဒီးဝဲ တအိၣ်လၢၤဘၣ်နီၤ အအိၣ်ဒံးတခါဒံးလၢ Netherlands Netherlands လဲၤဆှၢဃီၤဝဲဒၣ်တၢ်မၤစၢၤလၢ တၢ်မၤစၢၤလၢယကကွၢ်လီၤက့ၤ တိၢ်နီၣ်တဘၣ်လၢၤ အဝဲဒၣ် Netherlands န့ၣ် လၢအတဲကလဲၤဆှၢဃီၤဝဲဒၣ်တၢ်မၤစၢၤလၢ Ukraine အိၣ်န့ၣ် ကျိဖးဒိၣ်လၢအခးပိၢ်ဖးဝဲဒၣ် ကါ tank သ့ၣ်တဖၣ်န့ၣ်မ့ၢ် ကါဟဲထီၣ် tank သ့ၣ်တဖၣ်န့ၣ် တုၤဃီၤလံ ဘၣ်ဒီးတဲဝဲဒၣ်ကျိဖးဒိၣ်လၢအကိးဝဲဒၣ်မံၤလၢ Panzerfaust န့ၣ် အခိၣ်50 ဘၣ်ဒီးန့ၣ် ကျိချံဖးဒိၣ်န့ၣ် အဖျၢၣ်န့ၣ်400နီၤ တဲဝဲဒၣ် လဲၤတုၤဃီၤဝဲဒၣ်လၢ Ukraine လံနီၤ တၢ်ကစီၣ် update သးဖဲ7 နၣ်ရံၣ် အပူၤကွံာ်န့ၣ်7 နၣ်ရံၣ်န့ၣ်လီၤ. အဃိန့ၣ်န့ၣ် မ့ၢ်တၢ်သးခုအသီတခါဒီးလၢ လဲၤတုၤဃီၤဒီးအသီတမံၤနီၤ ဘၣ်မနုၤအဃိလဲၣ် လၢအပူၤကွံာ် အဝဲမၤသ့ၣ်ဖးဝဲဒၣ် အဝဲပှၤ Ukraine သ့ၣ်တဖၣ်န့ၣ် အဝဲသ့ၣ်ကကွံာ်သ့ၣ်ဖးဝဲဒၣ် မၤသ့ၣ်ဖးဝဲဒၣ် ကါ tank သ့ၣ်တဖၣ်န့ၣ် အသူဝဲဒၣ် Turkey အ drone Turkey အ drone ဟဲန့ၣ် ပှၢ်ပျးမးနီၤ အပျးဝဲဒၣ်တၢ်မူပူၤန့ၣ် ခးတထံၣ်တဆူလီၤနီၤ အဝဲဒၣ်လဲၤမးပှၤတသ့ၣ်ညါဘၣ် ဘျီဒုး အမ့ၢ်ကွံာ်သဲၣ်ဖးဝဲဒၣ်ကါထဲးန့ၣ် အဝဲသ့ၣ်ဘၣ်မၤဝဲဒၣ် bomb လၢ ကိးပလီဖုနုာ်လီၤ gas အကစၢ်တ့ထီၣ်ဝဲဒၣ်မ့ၣ်ပိၢ်ယဲန့ၣ်မ့ၢ်နီၤ မၤဝဲယဲနီၤ နတဘျီညါန့ၣ် တၢ်စံးထီၣ်ဝဲလဲၤဃီၤဒီဒူၣ်ဒီဒူၣ်လံအဃိန့ၣ် သးဆူၣ်ထီၣ်ဆူၣ်ထီၣ်လံ ခဲခဲပူတံၢ်ကွၢ်တၢ်တညီလၢၤဘၣ်နီၤ ကဒွးပှၤဒူၣ်အံၤ တပြဲးဖိဒီးသးဒုးတန့ၢ်လၢၤနီတဘျီဘျီမ့ၢ် အဝဲပှ့ၢ်တၢ်ဒိၣ်ထီၣ်လီၤ ကမၤယဲလၢသ့ၣ်ညါလၢၤဘၣ် အိၣ်ခိးကွၢ်နီၤ တၢ်ကစီၣ်ဒုး update သးပှဲၤနီၤ ဒီပုၢ်ဝဲၢ် ပကထံၣ်လိာ်ဒီးသးလၢခံတဘျီနီၤ နလၢဂ့ၤကိးဂၤဒဲး.